ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်ကိးဂၤဒဲးနီၤ, တဟါညါအံၤန့ၣ် ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ PPTV online တခါ, အတၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီလၢယိၤကျိာ် တဲဝဲ กลุ่มกบฏฮูตี ฮามาส ประชุมลับยกระดับสู้อิสราเอล รับมือโจมตีราฟาห์ အဝဲအံၤတဲဝဲဒၣ်လၢ ပှၤလၢအထးစၢၢ်လိၤလိာ်သးသ့ၣ်တဖၣ် အိၣ်ဒီးတၢ်ထံၣ်တမံၤဃီ, ပှၤလၢအကွၢ်အံၣ်စရ့လးတမုာ်ဘၣ်ဒ်သိးသိး ဒ်အမ့ၢ်ဝဲ Houthi မ့ၢ်ဂ့ၤ, Hamas မ့ၢ်ဂ့ၤ တဲဝဲဒၣ်, အသုဝဲခံဖုသၢဖုန့ၣ် ထံၣ်လီၤဝဲဒၣ်အသးကစုဒုကလး အိၣ်ဖှိၣ်သကိးဝဲဒၣ်, အတၢ်ဂ့ၢ်တၢ်ကျိၤလၢအိၣ်ဖှိၣ်န့ၣ်ဒုး အသုဝဲသ့ၣ်တဖၣ်န့ၣ် ကဘၣ်တြီဆၢဒီသဒၢ ကဘၣ်ဟူးဂဲၤ လၢတၢ်ဒုးတၢ်ယၤတကပၤဒီးအံၣ်စရ့လးကၠၢ်ကၠၢ်လဲၣ် တဲဝဲ, အသုဝဲသ့ၣ်တဖၣ်တၢၣ်ပီၣ်တၢၣ်ပီလီၤဝဲဒၣ်အသးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်လၢမဟါတနံၤလံ, ဖဲ 17 3 2024 ဖဲဂီၤခီအနၣ်ရံၣ် 10 21 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးလီၤတံၢ်လီၤ တၢ်လၢ Houthi အိၣ်လၢ Yemen ဒီး Hamas န့ၣ် အဝဲအိၣ်လၢ Palestine မ့ၢ်ပှၤလၢ အိၣ်ဒီးအတၢ်ထံၣ်တမံၤဃီ တၢ်သးတဖျၢၣ်ဃီလီၤ. Hamas ဒီးဟူးဂဲၤဆူၣ်ဆူၣ်, Houthi သနာ်က့ လၢပီၣ်လဲၣ်တကပၤ ဟူးဂဲၤဆူၣ်ဆူၣ်စ့ၢ်ကီး တဂၤလၢအလီၢ်အကျဲလီၤ. အဃိသတးဒီး ပနၢ်ပၢၢ်သ့လီၤ. ဘၣ်ဆၣ်သနာ်က့ တၢ်တဝီအံၤ အသုဝဲခံဖုန့ၣ် ဟဲထံၣ်လီၤဝဲဒၣ်အသး အိၣ်ဖှိၣ်သကိးဝဲဒၣ် တၢၣ်ပီၣ်တၢၣ်ပီသကိးတၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Houthi အဝဲမ့ၢ်ဝဲပှၤတဖုလၢဟူးဂဲၤဝဲဒၣ်လၢ Yemen ကီၢ်တကပၤန့ၣ်ဒီး အဝဲအိၣ်ဖှိၣ်သကိးဝဲဒၣ် ကဲဝဲတၢ်အိၣ်ဖှိၣ်ခူသူၣ် တၢ်အိၣ်ဖှိၣ်ခူသူၣ်တခါအံၤန့ၣ် ကဲထီၣ်ဝဲဒၣ်အသး ဒီးပှၤစိာ်တၢ်စုကဝဲၤသ့ၣ်တဖၣ် အသုဝဲန့ၣ် အိၣ်ဖှိၣ် ဖျဲလီၤဝဲဒၣ် ရဲၣ်လီၤကျဲၤလီၤဝဲဒၣ် ဘၣ်ဃးဒီးတၢ်ဒုးတၢ်ယၤလၢကဟူးဂဲၤဝဲဒၣ် ဒီးအံၣ်စရ့လးခးဆူညါအဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢ အံၣ်စရ့လးသနာ်က့ အသုဝဲ တၢ်ကလုၢ်လီၤလံ လၢကဘၣ်နုာ်လီၤ သုးကျဲၤကွံာ်ဝဲဒၣ်ဝ့ၢ် Rafah လၢအအိၣ်ဘူးလိာ်သးဒီး Egypt အကီၢ်န့ၣ်လီၤ. တၢ်လၢဝ့ၢ် Rafah န့ၣ်ဒီး ကဲဝဲဒၣ်တၢ်လီၢ်တတီၤ လၢပှၤ Palestine ဖိ ဟဲလီၤစံၣ်အိၣ်ကဒုဝဲဒၣ်ဖဲဖဲန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်က့ၤဝဲဒၣ်ဝ့ၢ်ဖးဒိၣ်တဖျၢၣ်ကဒီးလၢအံၣ်စရ့လး တဲဝဲဒၣ်ကဘၣ်မၤရှဲမၤလဲကွံာ်လီၤ. မ့ၢ်တမၤရှဲမၤလဲဘၣ်ဒီးကဲထီၣ်ဘၣ် ပှၤသ့ၣ်တဖၣ်န့ၣ် တဲဝဲဒၣ် အဝဲတဲဝဲ Hamas မ့ၢ်နီၤ လဲၤစံၣ်အိၣ်ခူသူၣ်ဖဲန့ၣ်နရးမး တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ Houthi ပှၤဘၣ်မူဘၣ်ဒါ လၢအပတီၢ်ထီလၢ Yemen ကီၢ်သ့ၣ်တဖၣ်န့ၣ်ဒီး ဆှၢဃီၤဝဲဒၣ်အခၢၣ်စး လၢလဲၤအိၣ်ဖှိၣ်ဝဲဒၣ် အနီၢ်ကီၢ်တၢ်အိၣ်ဖှိၣ်န့ၣ် အိၣ်ဖှိၣ်ဝဲဒၣ်ဝံၤလံ တသီၣ်တသဲဘၣ်ကစုဒုကလးလီၤ အိၣ်ဖှိၣ်ဝဲဒၣ်ဝံၤလံ လၢတၢ်လီၢ်န့ၣ် လၢ Lebanon အကီၢ် လၢဝ့ၢ်ခိၣ် Beirut ပှၤလၢအိၣ်ဖှိၣ်တဘျီညါအံၤန့ၣ်ဒီး တဲဝဲဒၣ် Palestine ပၣ်ဃုာ်ဝဲဒၣ် ပှၤစိာ်တၢ်စုကဝဲၤ Palestine ပၣ်ဃုာ်စ့ၢ်ကီးဝဲဒၣ်ဒီး Hamas ပၣ်ဃုာ်ဝဲဒၣ်ဒီး ကိးဝဲဒၣ် Jihad Islam ပၣ်ဃုာ်စ့ၢ်ကီးဝဲဒၣ်ဒီး ယိၤကိးဝဲဒၣ် แนวร่วมปลดปล่อยปาเลสไตน์ แนวร่วมประชาชนปลดปล่อยปาเลสไตน์ ကမျၢၢ် Palestine အတၢ်ထူၣ်ဖျဲး တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်အိၣ်ဖှိၣ်အံၤန့ၣ်ဒီး တဲဝဲဒၣ်အသုဝဲရဲၣ်လီၤကျဲၤလီၤဝဲဒၣ် ဒ်သိးဒီးကစီၤကဖီထီၣ်ဝဲ ကမၤဆူၣ်ထီၣ်ဝဲဒၣ်အတၢ်ဒုးဒီးအံၣ်စရ့လး ဟဲသးခီဖျိလၢတဲဝဲဒၣ် အသုဝဲသ့ၣ်တဖၣ်သနာ်က့ အံၣ်စရ့လးယါအသုဝဲသ့ၣ်တဖၣ်န့ၣ် ကဲးကဲးဖးန့ၢ်စ့ၢ်ကီးလီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒုး တဲဝဲဒၣ်ကဘၣ်ဃုကျဲ လၢကတြီဆၢ လၢကမၤဆူၣ်ထီၣ်ဝဲဒၣ်အတၢ်ဟူးတၢ်ဂဲၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်လွံၢ်ဖုအံၤန့ၣ်ဒီး အသုဝဲ အိၣ်ဖှိၣ်သကိးဝဲဒၣ် ယိၤတဲဝဲဒၣ် ยังได้หารือถึงการรับมือแผนปฏิบัติการทางทหารในเมืองราฟาห์ အသုဝဲသ့ၣ်တဖၣ်ရဲၣ်လီၤကျဲၤလီၤစ့ၢ်ကီးဝဲဒၣ်လၢအခီပညီအံၣ်စရ့လး မ့ၢ်ဆှၢဃီၤဝဲဒၣ်အသုးလၢ Rafah အဝ့ၢ်န့ၣ် အသုဝဲကဘၣ်မၤဝဲဒၣ်ဒ်လဲၣ် ဘၣ်မနုၤအဃိသတးလဲၣ်န့ၣ် Benjamin Netanyahu အံၣ်စရ့လးအကီၢ်ခိၣ်န့ၣ်ဒုး နဲၣ်လီၤဝဲဒၣ်တၢ်ကလုၢ်လံ လၢအသုဝဲသ့ၣ်တဖၣ်ကပျၢ်လီၤဝဲဒၣ်အခိသူခိၣ်အသုးလၢ Rafah အဝ့ၢ်ပူၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် Benjamin Netanyahu တၢ်ကလုၢ်မ့ၢ်လီၤဘၣ်ဆၣ်သနာ်က့ ဘၣ်ဃးဒီးတၢ်ကထံၣ်လိာ်တၢၣ်ပီၣ် လၢကပတုာ်သကိးဝဲဒၣ်တၢ်ခးန့ၣ် အသုဝဲသ့ၣ်တဖၣ်တပံးဃာ်ဝဲဒၣ်ကျဲဒံးဘၣ်. အခီပညီန့ၣ် မ့ၢ်ပျၢ်လီၤအသုးလၢ Rafah ဝံဘၣ်ဆၣ်သနာ်က့ တၢ်ပတုာ်တၢ်ခးအဂ့ၢ်အကျိၤန့ၣ် မ့ၢ်ဘၣ်ကတိၤဒီးကတိၤသကိးဝဲဒၣ်သ့န့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤ ပထံၣ်ဘၣ်လၢ Hamas သနာ်က့ အသုဝဲသ့ၣ်တဖၣ် အိၣ်ဒီးတၢ်ဃ့ထီၣ်အမျိုးအါမး အတၢ်ဃ့ထီၣ်သ့ၣ်တဖၣ်န့ၣ် ပှၤအံၣ်စရ့လး ကနၣ်ဝဲဒၣ် တဲဝဲဒၣ်တၢ်န့ၣ်လၢသ့ၣ်ခံဝၣ်တီၤအါတလၢ သးတူၢ်လိာ်န့ၣ်တၢ်တသ့ဒံးဘၣ် ခါခါအံၤန့ၣ် အဃိသတးဒီးန့ၣ်ဒီး ခီဖျိလၢတူၢ်လိာ်တသ့ဒံးဘၣ်န့ၣ် လၢအံၣ်စရ့လးတကပၤန့ၣ် တဲဝဲဒၣ်အလီၢ်အိၣ်လၢအသုဝဲသ့ၣ်တဖၣ်ကဟူးဂဲၤဒံးဝဲဒၣ်လၢ ဒုးယၤတကပၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ သုးခိၣ် Herzi Halevi အဝဲကဲဝဲဒၣ် IDF အတၢ်ဒီသဒၢအခိၣ် အံၣ်စရ့လးအသုးန့ၣ် တဲဝဲဒၣ်ဒ်အံၤ ခါခါအံၤ ပဝဲဒၣ်အံၣ်စရ့လးအကီၢ်အံၤန့ၣ် ပဘၣ်သဂၢၢ်ဒီး ဒုၣ်ဒါအတၢ်ဟူးတၢ်ဂဲၤ ကိးကပၤဒဲးလီၤ တဲဝဲ လၢပကီၢ်အဆၢလးလၢကါစၣ်တကပၤသနာ်က့ အဝဲဒၣ်ပဘၣ်ဟူးဂဲၤဝဲဒၣ်ဒီး Hamas ပဘၣ်မၤရှဲမၤလဲကွံာ်အသုဝဲသ့ၣ်တဖၣ် တဝံၤတတဲာ်ဒံးဘၣ် လၢကလံၤကၠီၣ်တကပၤသနာ်က့ Hezbollah ဒီး ခးကီးကျိဖးဒိၣ်လၢပထံပကီၢ်ပူၤကိးမုၢ်နံၤဒဲးဃၣ်ဃၣ်လီၤ တဲဝဲ ခီပညီအိၣ်ဝဲဒၣ်လၢန့ၣ်တကပၤဒီးခးကၠိဃီၤဝဲဒၣ်လၢအံၣ်စရ့လးအကီၢ် ဝံၤဘျီန့ၣ် တဲကဒီးဝဲဒၣ်လၢအကတၢၢ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢ West Bank တကပၤသနာ်က့ လၢအံၣ်စရ့လးအကီၢ်န့ၣ် သုးခိၣ် Halevi တဲဝဲဒၣ်ဒ်အံၤ အဝဲဟ့ၣ်ပလီၢ်ဝဲ အပှၤသုးဖိလၢအိၣ်လၢအံၣ်စရ့လးအကီၢ်လၢ West Bank တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် တဲဝဲသုဝဲဒၣ် သုကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး ဘၣ်မနုၤအဃိသတးလဲၣ် တဲဝဲဆၢကတီၢ်နၣ်ရံၣ်ခါခါအံၤန့ၣ် မ့ၢ်ဝဲဒၣ် ပှၤ Muslim ဖိသ့ၣ်တဖၣ် ဒုၣ်တၢ်အီၣ်အလါ အဃိသတးဒီးန့ၣ် ဘၣ်ယိၣ်ဝဲဒၣ်လၢ Hamas န့ၣ် ကဟူးဂဲၤဝဲဒၣ် လၢဆၢကတီၢ်ခါခါအံၤ အခီပညီကမၤတၢထီၣ်တၢလီၤတၢ် လၢ West Bank တကးဒံးဘၣ် တဲဝဲဒၣ်ဘၣ်တဘၣ် ကမၤတၢထီၣ်တၢလီၤစ့ၢ်ကီးတၢ်လၢဝ့ၢ်ယရူၤၡလ့ၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ထံၣ်လိာ်သကိးသး Houthi မ့ၢ်ဂ့ၤ Hamas မ့ၢ်ဂ့ၤ ယဆိကမိၣ်သး Houthi ဒီး Hamas န့ၣ် ခံဒူၣ်န့ၣ် မ့ၢ်အိၣ်ဘူးဘၣ်လိာ်သးဒုး ယဆိကမိၣ်သးအံၣ်စရ့လးအခိၣ်သၣ်ခံကဆါဖးဒိၣ် တၢ် Yemen Houthi န့ၣ် အိၣ်လၢ Yemen မး အတၢ်န့ၣ် ဂုာ်ကျဲးစၢး စဲးခီဝဲဒၣ်အံၣ်စရ့လး အါစုအါဘျီစ့ၢ်ကီး သူဝဲဒၣ် drone သ့ၣ်တဖၣ်န့ၣ် ဘူးကိးမုၢ်နံၤဃၣ်ဃၣ်ဟီ တၢ်မတၤခးကၠိဃီၤဝဲဒၣ်ဒီး ပှၤမၢလီၤတဲာ်ဝဲတၢ် လၢတၢ်ဘၢၣ်တီၤကွ့ၢ်ကွ့ၢ် ကွ့ၢ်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  အဃိသတးဒီးန့ၣ်ဒီး အဝဲသူၣ်အ့န့သးအ့န့ထီၣ်တၢ်ဒီး မၤက့ၤဝဲဒၣ်တဘၣ်လၢၤဘၣ်ဒီး ကဘီထံလၢစံၣ်ထီၣ်စံၣ်လီၤ တီတၢ်ဖိတၢ်လံၤလၢပီၣ်လဲၣ်ပူၤဖဲန့ၣ်သ့ၣ်တဖၣ် အဝဲစဲးခီက့ၤဝဲဒၣ်ကဘီထံ ဒ်သိးဒၣ်ပူၤကွံာ်န့ၣ် တပျံၤဝဲဒၣ်ကဘီထံလီၤစုၣ်တဘ့ၣ်သွါဒီး ဒီးပှၤအိၣ်လၢကဘီပူၤန့ၣ် သံဘၣ်ယၤခံဂၤသၢဂၤညါ ဒီးပှၤစံးဝဲဒၣ်လၢအဝဲန့ၣ်မ့ၢ်ဝဲဒၣ် Houthi အတၢ်ဟူးတၢ်ဂဲၤလၢပီၣ်လဲၣ်ပူၤ ပှၤသံအဆိကတၢၢ်တဘျီန့ၣ်လီၤ. အဃိသတးဒီးန့ၣ်ဒီး အဝဲထံၣ်လီၤဝဲဒၣ်သးန့ၣ်ဒုးလီၤတံၢ်လီၤ. ဒ်သိးဒီးယတဲဖဲအတိခိၣ်န့ၣ် ပှၤထးစၢလိၤလီၤသးဒ်အံၤသ့ၣ်တဖၣ် ထံၣ်လီၤသးန့ၣ်ဒုး တမ့ၢ်လၢအကအိၣ်ဖှိၣ်သကိးလၢတၢ်မုာ်တၢ်ခုၣ်အဂ့ၢ်ဘၣ် ယဆိကမိၣ် အထးခိၣ်ဒုးအဲၣ်ဒိးမၤတၢ်ပတုာ်တၢ်ခးမး ဘၣ်ဆၣ်နာ်က့ဒီး အဝဲအိၣ်ဖှိၣ်သကိးဝဲဒၣ် လၢကထီဒါ ကမၤဆူၣ်ထီၣ်ဝဲဒၣ် အတၢ်ဟူးတၢ်ဂဲၤသ့ၣ်တဖၣ်ဒံး အဃိသတးဒီးန့ၣ် ယဆိကမိၣ်သးလၢအဝဲအံၤကဲဝဲဒၣ် တၢ်ဝံအၢလၢပှၤ Palestine ဖိသ့ၣ်တဖၣ်အဂီၢ်လီၤ. ကဘၣ်စံၣ်ဒံး ဒံးဆူညါဒံး ယဆိကမိၣ်သးဒ်န့ၣ် ဘၣ်မနုၤအဃိသတးလဲၣ်န့ၣ် လၢကမၤဝဲဒၣ်တၢ်မုာ်တၢ်ခုၣ်စဲးနီၣ်ဒီးအံၣ်စရ့လးအဂီၢ်န့ၣ် တညီကၣ်ကံၤဒံးဘၣ် ယကနၣ်ဃီၤတၢ်တခါအံၤ အဃိသတးဒီးန့ၣ်ဒီး ခီဖျိလၢအသုဝဲသ့ၣ်တဖၣ်အိၣ်ဖှိၣ်သကိး ကဟူးဂဲၤဝဲဒၣ်လၢဒုးယၤဆူၣ်ထီၣ် အါထီၣ်ဒံးအဃိသတးန့ၣ်ဒုး အတၢ်ဝဲအံၤဒ် ပှၤလၢကဘၣ်တူၢ်တၢ် ပှၤလၢကဘၣ်သဂၢၢ်ကဒီးတၢ်ကီတၢ်ခဲန့ၣ် တပူၤဒီးပှၤကါစၢ်ဖိသ့ၣ်တဖၣ်ဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Houthi ဒီး Hamas ခံဖု အတၢ်ထံၣ်လိာ်သး ဒီးအိၣ်ဖှိၣ်တၢၣ်ပီၣ်ဝဲဒၣ်န့ၣ်လီၤ. ထဲလၢပှၤလၢဖးန့ၢ်လဲလဲလီၤ Jihad Islam သနာ်က့ မ့ၢ်စ့ၢ်ကီးဝဲဒၣ်ပှၤတဖုလၢဟူးဂဲၤ Palestine ကမျၢၢ်တၢ်ထူၣ်ဖျဲးသ့ၣ်တဖၣ်သနာ်က့ အသုဝဲသ့ၣ်တဖၣ်ဟူးဂဲၤဝဲဒၣ်စ့ၢ်ကီး အဃိသတးဒီးန့ၣ်ဒီး မၤတဘၣ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤဖဲန့ၣ်န့ၣ်ဒုး ယဆိကမိၣ်သးလၢတကတၢၢ်ညီကၣ်ကံၤဒံးဘၣ် အနီၢ်ကီၢ်န့ၣ် တိခိၣ်န့ၣ်ဒုး ဒ်သိးဒီး Benjamin Netanyahu န့ၣ် အဝဲအိၣ်ဒီးစ့ၢ်ကီးတၢ်မုၢ်လၢ် လၢအသးကံၢ်ပူၤလၢ တၢ်ဒုၣ်တၢ်အီၣ်အလါ လၢပှၤ Muslim ဖိသ့ၣ်တဖၣ်အဂီၢ်န့ၣ်ဒီး တၢ်ဒုးန့ၣ် ကပတုာ်ကွံာ်အသး ဘၣ်ဆၣ်နာ်က့ဒီး အတၢ်တခါအံၤဒုးတညီလၢၤဘၣ် ယဆိကမိၣ်သး ယၤလိာ်သးကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တမ့ၢ်ဂ့ၤတလါဂ့ၤ ယဆိကမိၣ်သးလၢတၢ်ကစီၣ်လၢန့ၣ်တကပၤဒုး ဟးထီၣ်ဒံးဒၣ်တၢ်ထီဘိလီၤ, ထီဘိလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် update ဂုၤဒီပုၢ်ဒီဝဲၢ်သ့ၣ်တဖၣ် လၢယတတဲဘၣ်တၢ်ဂ့ၢ်တခါအံၤဘၣ်တဘျုးသီလံ. အဝဲအံၤမ့ၢ်ဝဲဒၣ် တဟါညါအံၤအတၢ်ကစီၣ်လၢဟံးန့ၢ်ဖဲမဟါတနံၤအတၢ်ကစီၣ် ဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.